ပှၤဖးဒီး အထွဲဘၣ်ယဲၢ်စီၤစမံၤနာ်က့ ဝဲ မ့ၢ်လဲၤထိဝဲ Champions League ဒီး တညီဒံးဘၣ်, ဝဲ Champions League အိၣ်ဒၣ်ဝဲ ဝဲထိလၢစုဘၣ်မးယၤ, ပှၤကလီၤမုၢ်ထိဒ်ယၤယၤ ကလီၤဝဲယၤဝဲန့ၣ် အဝဲယၤ ဘၣ်ယဲၢ် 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 တၢ်ဘၣ်ယဲၢ်, တၢ်ဘၣ်ယဲၢ် ဘၣ်ယဲၢ်, ဝဲလူၤထိဝဲကွၢ်ဂ့ၤဒီး, ကဲ, အခီ, အဝဲယၤလၢ ကဲ ထံလီၤကဒီးသးဒ်လၢ သီတဘျီလၢ ဘိသ့ channel နီၤ, ကဲတဟါညါပကမၤမတၤလဲၣ်, ကဲ ကညီမုၢ်ထိမ့ၢ်ဧါ, ကညီမုၢ်မတၤလဲၣ်, စိရၤစမံၤနီၤ, ကဲ ပတဟါညါပကရ့ဝဲဒၣ် စိရၤစမံၤထိနီၤ, အဝဲထိဝဲဝံၤဖဲမဟါပူၤကွံာ်တသီခံသီလံနီၤ, အဝဲန့ၣ်န့ၣ် ကဲအထိဒီးပလီၤမုၢ်နီၤ, အဝဲန့ၣ်နီၤ, အဝဲန့ၣ် ကဲပကကွၢ်ဝဲနီၤ, အဝဲန့ၣ် ပကညီမုၢ်နီၤမ့ၢ်ဧါ, ကညီမုၢ်အထိအမံၤဒိၣ်န့ၣ် အိၣ်ဒီးစိရၤစမံၤတဂၤလီၤ, ယကီၢ်န့ၣ်နီၤ, အဝဲန့ၣ် ကညီမုၢ်လၢယကီၢ်နီၤ, ကဲ စိရၤစမံၤနီၤ, ကဲ ထိဒီးမတၤလဲၣ်, ထိဒီး Nokia, ကဲ အဝဲန့ၣ် ထိဒီးထံဂၤကီၢ်ဂၤနီၤ, ကဲ ပကလဲၤကွၢ်ကွၢ်နီၤ, အဝဲန့ၣ်နီၤ. Introducing the referee on stage, Mr. Paitoon Tokla. And now, ladies and gentlemen, introducing first, the challenger. ကဲ စးဘျီကလၢ ကဲ အဝဲန့ၣ် challenger အဃ့ဘှဲဒၣ်မတၤလဲၣ်, စိရၤစမံၤ, အဝဲဃ့ဘှဲဒၣ်စိရၤစမံၤနီၤ. ကဲ စိရၤစမံၤန့ၣ် ကဲဝဲဒၣ် champion အဃိန့ၣ် အဝဲဃ့ဘှဲအီၤ. She is six times WAKO gold medalist and four times IFMA gold medalist and three times WMC Muay Thai champion. Representing Slovakia, let's hear it for the Volcano, Monika. မ့ၢ် represent ကီၢ်မတၤ ယတနၢ်ဘၣ်ဝဲကိးဒၣ်လၢတနၢ်ပၢၢ်, ကဲ ပှၤပှ့ၤသးဖိဒီဒူၣ်နီၤ, ပှ့ၤသးဖိဒီဒူၣ်နီၤ ကလီၤမူဒီး, ကဲ ကလီၤမူဒီးန့ၣ် အဝဲဃ့ထိဝဲဒၣ်မတၤလဲၣ်, စိရၤစမံၤန့ၣ် ကဲ ကဲ ဝဲပှၤကညီ, ကဲ စိရၤစမံၤ, ပှၤကညီမုၢ်ဝဲအံၤနီၤ. ကဲ She is IPCC Muay Thai and Muay Thai Junior Cup gold medalist and two divisions RWS World Champion, Stadium Female Bantamweight Champion. Champion ဝဲန့ၣ် Thailand, Chiang Mai Province, Thailand. စိရၤစမံၤ, ကညီဖိ ကညီဖိ, စူၤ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 နၤ, ကဲ ကဲ အဝဲအံၤကစးထီၣ်လီၤဝဲအံၤနီၤ, စးလီၤဝဲအံၤန့ၣ်, ပှၤကလီၤဒ် ညီဝဲကရီဖးဖးဒိၣ်ညီကလီၤဒီး, ကဲ ဝဲန့ၣ်, ကဲ ရီဝါ ဝဲတတတဆ့နီၤ, ကဲ ဝဲန့ၣ်န့ၣ် စိရၤစမံၤလီၤတမ့ၢ်ဧါ, စိရၤစမံၤ စိရၤစမံၤ, ဘၣ်လၢပတီၢ်ကန့ၣ် ကဲ ယၤလံဝဲအံၤန့ၣ်, ကဲ ရီဝါ တတတဆ့, ဒ်သိးလီၤဘၣ်ဂီၢ်လီၤဝဲ, ထိခံတနံၤလီၤမးဝဲ, ကီၢ်ပှၤဖးလီၤဒီး, ဝဲယီၤလီၤကီၢ်ထီၣ်တ့ၢ်ဒီး, ဝဲလူၤပူၤလီၤယဲန့ၣ် မ့ၢ်လဲၣ် Female fighter to have the Rajadamnern Stadium belt. She will be, of course, the first, and I believe the first Slovakian ever to win a Rajadamnern Stadium belt as well. Yeah, absolutely. ဝဲ ဝဲ ကလီၤမၢ်ခီဂ့ၤ, တနၢ်ခံန့ၣ်ဝဲ, Round number one. Yeah, absolutely. တနၢ်ခံတအိၣ်နီတဂၤ, တနၢ်ခံန့ၣ်, ဝဲသူဝဲဘၣ်, ဝဲရ့လံဒီး, Position and she gets it. Good takedown. ကၠိလၢပှၤဖးလၢ် ကၠိလၢပှၤဖးလၢ်, Well, Somratsamee is looking good in the opening stages here. Again, we've seen Monty in the past. Her outside game is ပှၤကလီၤမၢ်ပရံသးအါယဲၢ်နီၤ, အဝဲ ဖီၣ်ဆၣ်ပယၤ လူၤထိၣ်ဆၣ်ပယၤဝဲန့ၣ်, ဝဲဘၣ်ဒီး စိရၣ်စမံ စိရၣ်စမံနီၤ, အထိၣ်ဝဲဒၣ်ယဲၢ်ဆ့နီၤ ယဲၢ်ဆ့, ယဲၢ်ဆ့နီၤ, အဝဲမ့ၢ်ထိၣ်ဝဲတထိၣ်တၢ်ဘၣ်ဒီး ကရၢမုၢ်သူခီအါယဲၢ်, သူခီအါယဲၢ်, တဆ့ဝံၤလံ, ချ့လီၤ ချ့လီၤ, မ့ၢ်ပိာ်ခွါ, ကဲ ဒီပုၢ်ဝဲၢ်ဝဲဒၣ်ဝံၤတဆ့လံ ကဲ နသုကွၢ်ဒ်မၤသးဒ်လဲၣ်နီၤ, ကဲ အထိၣ်ဒံးဘၣ်ဂီၢ်လီၤနီၤ, ဆူတကၢ်ဘၣ်, နိကံယၤ နိကံယၤ မိကံယၤ, မ့ၢ်လၢမိကံယၤနီၤ, အဝဲခ့ဘူးစိရၣ်စမံ ကဲ အဝဲအံၤန့ၣ် Broadwood ခံဆ့တဆ့နီၤ အဝဲန့ၣ်, ခံဝီတဝီလံ အဝဲယၤလံ, ယဲၢ်ရီဒီး, Working hard in the clinch as well. Coming from the Thai fighter. Monica looking a little bit tense. Now she's gonna try and find a way to ထိၣ်ဒိၣ်တဲာ်ဒၣ်န့ၣ်, a little bit. တဲာ်ဒိၣ်, လၢဆၣ်ပယၤန့ၣ် ပှၤဘၣ်ထိၣ်မ့ၢ်လီၤ ပှၤထိၣ်တလီၤဘၣ် ပှၤစိလီၤ, ပှၤမ့ၢ်ဖျိးပှၤဖျိးမ့ၢ်လီၤ မ့ၢ်နီၣ်အီၤ, မ့ၢ်ထိၣ်ယဲၢ်ဒ် လူၤဝဲတန့ၢ်ဘၣ်, ညီဘၣ်သံလီၤမး, ဃိမံဆိ, ဘၣ်ခါက့ၤလီၤဝဲဒီး, နဘၣ်ယၤဘၣ်လၢဝဲဒီး Ends up in the clinch and Monica. အဝဲတသူၣ်, ဝဲဒီးခီတက့ၢ်တန့ၢ်ဘၣ် ဝဲဒီးတသူၣ်က့ၢ်တန့ၢ်ဘၣ်, Make it difficult for your opponent, and I feel like that's what Monica is doing right now. You're absolutely right. Somrasmi having a better position. ထီၣ်လၢသံ, And of course, we'll have to look at the ပှၤထိၣ်ယကၢ်လီၤနီၤ အံၤ နထိၣ်ဝဲဆိမး, ဝ့ၢ်, ဒူလံ ဒူလံ, Good hand placement though by Somrasmi once again, tying Monica up, but that ပှၤမုၢ်မးထိၣ်ယၤဆိဝဲပိာ်ခွါဒီး, by the Slovakian. And you can feel how strong Monica is in the clinch. တဂ့ၤဒိၣ်ဘၣ်နီၤ သ့ဘၣ်, Have the advantage in her. စိရၣ်စမံလီၤဒီး, အီၤဒီးလိၤထိၣ်ဝဲ, ထိၣ်ဝဲ ထိၣ်ဝဲ, ထိၣ်ဝဲ, နရံဘၣ်ဒီး, ကဲ အဝဲဒၣ် ခံဆ့က့ဒီး ကွၢ်ဘၣ်က့ၤအထိၣ်ဒီး နဘၣ်ယၤဘၣ်လီၤနီၤ, ဂၤထံဂၤထံလီၤ ဂၤထံဂၤထံလီၤန့ၣ်, မိကံယၤဒီးစိရၣ်စမံနီၤ စိရၣ်စမံဒီးမိကံယၤ, ကဲဝဲဒၣ်ထိၣ်လၢအမၤလီၤ မၤကွၢ်လၢအမၤလီၤ အဝဲမတၤမၤလဲၣ်နီၤ, ကဲကဲကဲဒီး round three န့ၣ် သၢဆ့တဆ့လံ All right, here we go. Monica, what will be the game plan? She needs to make it a quick and dirty. Right hands, getting in the clinch with a defensive position. Once again, blocking that အဝဲဆီထီၣ်တၢ်ကွဲးစဲလဲၣ်, All those key attempts. I like what she was doing with the right kick, right hand. Oh, flurry punches and elbows there by Somrasmi. Here comes the Yeah, I thought getting in the clinch is the right decision for Monica. She wants to stay on the outside. Somrasmi, of course, like I said, with a little bit of an awkward style. Now that she pushes အဝဲဒၣ်ဘၣ်ဂီၢ်ဘၣ်ဂီၢ်လီၤဝဲ, She's so difficult to ယၤထံဒိၣ် ယၤထံဒိၣ်, Long arms. ယထံဒၢ ယထံဒၢ, စီၤဒၢ စီၤဒၢ, အဝဲန့ၣ်ဒၣ်န့ၣ် အဝဲန့ၣ်တံၤတဂၤ Yeah, absolutely. She's got a little bit of a cut market style as a woman. တဲာ်ထံဒၢ, ယၤဝဲထူထံ, ယၤဟီ, ယၤယၤန့ၣ်ဒ် စီၤဝါယုၢ်နကံကဲမး, ဘၣ်ဝဲဒီးယုၢ်နကံန့ၣ်ဘၣ် န့ၣ်လီၤ, ခီသ့ၣ်, ဘၣ်ဒီးပှၤမုၢ်ထီၣ်ယုၢ်နကံ, အိၣ်ဒီးတၢ်သီသီနီၤ, ယၤယၤ, Really trying to get behind Monica right now. She needs the help. By Somratsamee. မၤလီၤတံၢ်ထံဖိဒီး, မၤလီၤတံၢ်ကဲဖိဒီး, ထီၣ်ပၢဝဲလဲၣ်, ဝါ, နရံကဘၣ်လဲၣ်. Into the clinch. She will have the advantage on the scorecard with that, that's for sure. Her to fight as well. ကဲဆၣ်ဘံယၤတထိရယၤ, မၤလီၤက့ၤလီၤပျံၤလီၤဝဲ, မ့ၢ်ဘၣ်ထံဒ်, ကဲအဝဲအံၤန့ၣ်, 30 ဆံဝံၤလံ, လဲၤက့ၤလၢ 40 ဆံလီၤ, အဝဲဒၣ်မၤလီၤ အဝဲန့ၣ်န့ၣ် ယဲယကွၢ်တဘၣ်ဘၣ် ပှၤထိဝဲ, ယကွၢ်ယၤတဘၣ်လၢယၤ, ထီၣ်ထူထီၣ်ထူလီၤနီၤ, အတက့မ့ၢ်တလီၤ, အတက့ထီၣ်ထူယၤလီၤ. The also goal, of course, would be to be Rajadamnern Stadium champion. ခိၣ်ရှဲလၢကဲ To try and change things in her favour. Let's see if she can do it. Round number ကဲ round 4, 41 ဆံဒံး. Here we go. ပကလီၤကလီၤယၤ ပှၤအါဒၣ်. Monica, she will need a knockdown now, I believe, if she wants to win the fight. ခီယီခီထီ. Always very disciplined. Pushing forward. မၤလီၤတံၢ်ထံတကွၢ်က့ၤနၤ, မၤလီၤတံၢ်ကဲဖိဒီး, လူၤထိတကဲ လူၤထိတကဲ, မၤလီၤတံၢ်ကဲဖိဒီး, ထိတကဲ, ကလီၤဆူထီၣ်လံ ကလီၤဆူထီၣ်လံ, ကလီၤ မၤဆူထီၣ်သးလံဒီး, ခံန့ၣ်ဒီး, ကလီၤမ့ၢ်ဆူဝဲကညီမုၢ်သ့ၣ်ဆူလီၤအံၤ, ယၤ, ယၤ, လၢခံန့ၣ်ဒီး, ကလီၤမ့ၢ်ဆူဝဲကညီမုၢ်သ့ၣ်ဆူလီၤ, ဆူထီၣ်လံ ဆူထီၣ်လံ, ယၤလၢ ယၤလၢ ကွၢ်ကလီၤတၢ်ကွဲး တၢ်ကွဲးမးမးလီၤ, မၤလီၤတံၢ် မၤလီၤတံၢ်, ယၤ ယၤ ယၤန့ၣ်, ပှၤဝဲနံၤယၤန့ၣ်, ခီခီတွံၢ်အီၤဒံးထၢလီၤန့ၣ်, She is indeed, but again, that's the style of Somratsamee, pushing forward, making it hard, making you think before you throw. ဝဲ, မၤမုၢ်အခီၣ်ဆူၣ်ဧါ, Pushing forward, Somratsamee. Back in the clinch. အဝဲထိယဲလဲၤထိဝဲဆဲးဝဲဆဲးတန့ၢ်ဘၣ်, ဝဲဆဲးဝဲဆဲးန့ၣ်, ဆူၣ်မး, ဝဲကၢ်ကဲ, တၢ်စီၤရဲၣ်, နသီန့ၣ်, စီၤ, One more to go. ကလီၤမုၢ်ယၤ, ပညီမုၢ်ဒီး ပညီမုၢ်ညၣ်န့ၣ် ယၤန့ၣ်ဘၣ်ဒ်သိး ပညီမုၢ်ညၣ်န့ၣ်, ပညၣ်သူကဲ, ကဲအဝဲအံၤန့ၣ်, အကတၢၢ်တဆံနီၤ, ကဲအဝဲန့ၣ် final round နီၤ, အဝဲန့ၣ် အကတၢၢ်တဆံဝဲန့ၣ် ကွၢ်ဝါ, final round မ့ၢ်ဘၣ်ဒီး final round ဒီးအဝဲန့ၣ် မတၤကလီၤလဲၣ်, ကဲယၤဝဲ Somratsamee, Somratsamee, ကီညီဖးဒဲးဝဲဒၣ်, သူကၠိန့ၣ်ခံန့ၣ် ဝဲတသူကၠိန့ၣ်ခံဘၣ်, ယၤ ယၤ ယၤ, ဝဲသးမီက့, ဒုးယၤသၢ, စီၤ, စီၤ, မူလဲၣ် မူလဲၣ်, ဒုးကဲဒီး, ယၤန့ၣ်, ယၤမ့ၢ်နၢၤအီၤ ယၤမ့ၢ်နၢၤအီၤ, စရၢစမံၤန့ၣ် မ့ၢ်ခီဖးန့ၣ်, စရၢစမံၤ, တၢ်ဖီၣ်ဃုာ်လိာ်သး ပအိၣ်ယဲၢ်မံးနံး, ဘၣ်ထံၣ်ဆါယဲၢ်, မူညါကဲနီၤ, ခံထံၣ်သၢထံၣ်, ထံၣ်လီၤ, ထံၣ်လီၤနဘၣ်ယၤဘၣ်လီၤ, စီၤ, ဖီၣ်လီၤ, ဟ့ၣ်လီၤတထံၣ်, ယၤန့ၣ်, ယၤန့ၣ်, တဲဝဲ, မၤယၤလၢကၢၤနီၤ, ယူၤထၢၣ်န့ၣ် တၢ်ဖီၣ်ဃုာ်ဝဲန့ၣ် အိၣ်ယဲၢ်စၢၤ, နရ့ကဘၣ်လီၤမး, ရ့ကဘၣ်လဲၣ် ပှၤဝဲတလူၤထိဒီးဘၣ်, နဘၣ်ကွၢ်က့ၤလၢ, ကညီမ့ၢ်မၤဂ့ၤယၤဒီး, တဲဘၣ်ဘၣ်, ပှၤယကွၢ်လီၤလၢ, စရၢမံၤ, အမၤအါ, ပဝဲတစီၤက့ၤန့ၣ်က့ၤဘၣ်နီၤ, မ့ၢ်ဖီၣ်ဃုာ်အယဲၢ်, တၢ်ဒ်စကၤ 30 လီၤ, စကၤ 30 န့ၣ် မၤဝံၤဒၣ်ဧါ, နကဲ ထၢလီၤ, တၢ်ဝဲထိလီၤ, နက့ၤဘၣ်ဒ်, စီၤ, ဝဲပျဲတူကလီၤဘၣ်, ဝဲစီၤက့ၤနက့ၤန့ၣ်ကွၢ်န့ၣ်, ဝဲထိဝဲ, နရ့ကဘၣ်လဲၣ်, ဘၣ်လံ, reset လီၤ, reset လီၤနီၤ, ဝဲအံၤ, ကဲနကွၢ်ဒ်လီၤလၢထိန့ၣ် ကၠၢ်ကၠၢ်လီၤနီၤ, နယဲလၢဝဲဒီးဝဲကဆူကဲန့ၣ်နီၤ, နမ့ၢ်န့ၣ်အိၣ်ထဲအံၤလီၤ, နထံၣ်လီၤ, ယဲတခါဒ်ယကွၢ်တဘၣ်ဘၣ် ဝဲအီလၢအမၤယဲ, ပကွၢ်နီၤ, နက့ၤကလီၤဝဲန့ၣ် အဝဲန့ၣ်, အဃ့စ့ၢ်ကီး, စရၢစမံၤမ့ၢ်ဧါ ပှၤကညီမ့ၢ်ဧါ, ကဲကသီဆ့ကညီ, ကသီဆ့ကညီဝဲ, ကဲဝဲဒ်ကွၢ်လၢအမၤလီၤနီၤ, ကဲ, ကၤဆ့ကညီလၢ ကၤဆ့ကညီလၢ, ဝဲစၢၤလံနီၤ, The president of RWS and the board director of Rajadamnern Stadium, Mr. Bang Jinchai. ခါဘၣ် ခါဘၣ် ခါဘၣ်, ကညီမုၢ်အဝဲန့ၣ် ပခါဘၣ်လၢညါပှဲၤဘ့ၣ်လဲၣ် ခံဘ့ၣ်လၢမ့ၢ်ဧါ, တဘ့ၣ်လဲၣ်, တဘ့ၣ်လီၤ, ဒီးတၢ်ဘ့ၣ်ခံဘ့ၣ်ဘၣ်လီၤ, မ့ၢ်န့ၣ်ခံဘ့ၣ်ဝဲ, မ့ၢ်တဘၣ်နီတမံၤနီၤ ဘ့ၣ်ဘ့ၣ်, လၢကလီၤလီၤပျံၤဒိၣ်ယဲၢ် ကလီၤဝဲလီၤပျံၤဒိၣ်ယဲၢ် 247, and the last judge scored 49, 246. Declare your winner. ကညီမုၢ် စမဲစမဲမ့ၢ်, စရၢစမံၤဝဲ, နလံ နလံဖးန့ၣ်, ကဲ ဆိကမိၣ် နၢၤလၢမၤလီၤ, နၢၤလၢမၤလီၤ နၢၤလၢမၤလီၤ, တၢ် champion န့ၣ် မ့ၢ်ဖျိမ့ၢ်လီၤန့ၣ် ကဲဝဲနီၤ, ကဲ, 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 ဝဲန့ၣ်, ကဲ ဆ့ကညီ ဆ့ကညီ ဆ့ကညီ, တၢ်တဘ့ၣ်လီၤ ဆ့ကညီန့ၣ်နီၤ, ကဲ အဝဲန့ၣ် ကပာ်လီၤ ကပာ်လီၤ, ဒံးပာ်လီၤ, ကဲ ဒံးပာ်လီၤလံ, ကဲ, န့ၣ်, န့ၢ်က့ယိၤဘျုးယၤဒ်နီၤ, န့ၢ်က့ယိၤဘျုး, လၢ contract ဒ်နီၤ သ့ၣ်မူနီၤ, ကညီဖိ, ကဲ, ကဲ သုကွၢ်မၤသးယဲလီၤ, ဖးန့ၣ်လီၤမ့ၢ်ဧါ, ဝဲ, ပကွၢ်န့ၣ် အဝဲလီၤလၢပှၤထိကၠၢ်ကၠၢ်လီၤနီၤ, ထိကၠၢ်ကၠၢ်, နက့ဆိကမိၣ်လၢအဂီၢ်သ့ကဖးဆူညီဘၣ်ကျဲန့ၣ်နီၤ, ကလီမ့ၢ်န့ၣ်လီၤလၢပှၤထိတဘၣ်ဘၣ် နက့နကွၢ်တကွၢ်တမ့ၢ်ထီဂီၤယံလီၤနီၤ, မ့ၢ်ပှၤကညီန့ၣ် ညါဝါခိၣ်ပှၤထိ, ကဲကဘၣ်တနီၤယဲနီၤ, ကဲအဝဲန့ၣ်နၢၤလၢအမၤလီၤမ့ၢ်ဧါနီၤ, နၢၤလၢအမၤလီၤ နက့အဝဲန့ၣ် ကလီန့ၣ် ဃ့ထိ champion မ့ၢ်ဧါ, ဃ့ထိ champion ဘျီဒီး ဖျိဝဲတလီၤမ့ၢ်ဧါ, ဖျိဝဲတလီၤဘၣ်, ညီဘၣ်မး, အဝဲန့ၣ် champion န့ၣ် န့ၢ်ကဒါက့ၤအခါပာ်လီၤမးနီၤ, အဝဲန့ၣ် ဘၣ်ထိမ့ၢ်လီၤမ့ၢ်ဧါနီၤ, ကဲအဝဲန့ၣ်သ့ၣ်ဒီးတဲမ့မ့ၢ်ယါ ပစိဒီးလံနီၤ, ဘၣ်ဃးလၢတၢ်ထိဒ်မနုၤလဲၣ် တၢ်သးဝံၣ်ဒ်မနုၤသ့ၣ်နီၤ, အဝဲန့ၣ်နီၤ, ပစိဒီးဒူလၢမ့ၢ်ဖျါလီၤကယဲၢ်ယဲၢ်လံနီၤ, အဝဲန့ၣ် ကညီဖိဟ့ၣ်ဂံၢ်ဘါလိာ်သး, အပ့ၢ်လိာ်သးနီၤ, ဟ့ၣ်ဂံၢ်ဘါလိာ်သးနီၤ, ဘၣ်ဟ့ၣ်ဂံၢ်ဘါလိာ်သးတဂၤဒီးတဂၤနီၤ, အဝဲန့ၣ် ဆီၣ်ထွဲလိာ်သးတဂၤနီၤ, ကဲမ့ၢ်ယဲန့ၣ် စံးဘျုးဘၣ် ပှၤကွၢ်တၢ်ဖိကိးဂၤဒဲး, ကဲဝဲ peace ကညီဖိနၢၤလံဒၣ်ညါအံၤ ထံၣ်အသးလၢတၢ်အိၣ်မူလၢအသီ.